Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, သမူသကိး မိၢ်ပၢ်သရၣ်သမါကိးဂၤဒဲး လၢတၢ်လီၢ်ကိးပူၤဒဲး, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါန့ၣ် မ့ၢ်ဝဲဒၣ်လါမးရှး 27 သီလံနီၤ, 2024 လၢဟါလီၤခီယအိၣ်, ယဲနၣ်ရံၣ်ကဘၣ်လီၤ ပကတဲလိာ်သးထံကီၢ်တၢ်ကစီၣ်တၢ်ပိာ်ထွဲ တၢ်ဒုးတၢ်ယၤအဂ့ၢ်သ့ၣ်တဖၣ်န့ၣ်လီၤ. ဒီးအဝဲဒၣ်တၢ်ဂီၤမူ ယပာ်လီၤဖဲတၢ်ဖီလာ် ဒီးယမၤန့ၢ်တၢ်ကစီၣ်အသန့ အလံာ်သ့ၣ်တဖၣ်န့ၣ် ယပာ်လီၤဝဲဒၣ်တၢ်ဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ပကဒုးနဲၣ်လိာ်သးဒီးတၢ်ဂီၤမူဒ်အညီနုၢ်အသိး အဝဲ ဖဲဖဲန့ၣ်နီၤ သမူသကိးနီၤ, တၢ်ဂ့ၢ်ကအိၣ်ဝဲဒၣ် စှၤထံၣ်လၢပကတဲလိာ်သးဒီးဟါညါအံၤ, တၢတထံၣ်န့ၣ်နီၤ ပကတဲဒၣ်ဘၣ်ဃးဝဲဒၣ်ဒီး Houthis တဖုလၢအခးလီၤဒၣ်လၢပီၣ်လဲၣ်ဂီၤအဂ့ၢ် ဒီးဘၣ်ဃးဝဲဒၣ်ဒီးအံၣ်စရ့လးတၢ်ဒုးတစဲးဖိ, ဒီးပကတဲန့ၢ်လိာ်သး ဒီးအဝဲပကတဲလဲၣ် concert မဟါကအု လါမးရှး 22 သီ concert တခါန့ၣ် လၢတၢ်လဲၤခးဝဲဒၣ်ဖဲ Moscow ဟါန့ၣ်မ့ၢ်နီၤ, အဂ့ၢ်တစဲးဖိ ဒီးပကတဲန့ၢ်လိာ်သးဝဲဒၣ် Hezbollah အသုးအဂ့ၢ်အကျိၤတစဲးဖိန့ၣ်လီၤ. ဘၣ်မနုၤအဃိလဲၣ် လၢပဘၣ်တဲဝဲဒၣ် Hezbollah အဂ့ၢ်အကျိၤလဲၣ်န့ၣ် ပကနၣ် ပကနၣ်ဒီးခီပညီ မ့ၢ် Hezbollah န့ၣ် ဘၣ်သ့ၣ်သ့ၣ်ပှၤတနီၤတသ့ၣ်ညါဝဲဒၣ်လံ, ပှၤတနီၤတသ့ၣ်ညါလီၤတံၢ်လီၤဆဲးဒံးဘၣ်. ဒီးဘၣ်မနုၤအဃိလဲၣ် Hezbollah န့ၣ် အဝဲဒၣ်အံၣ်စရ့လးကလဲၤဒုးအီၤမ့ၢ်နီၤ, အံၣ်စရ့လးကလဲၤဒုးအီၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်, ဘၣ်မနုၤအဃိလဲၣ် အဝဲသ့ၣ်ခးလီၤတၢ်ဒီယုၢ်, ဒီး Hezbollah န့ၣ် အဝဲတဒ်သိးဝဲဒၣ်ဒီး Hamas ဘၣ်, ဒီးပကတဲလိာ်သးဟဲကအု ဖဲဖဲအံၤန့ၣ်နီၤ သမူသကိးနီၤ နရက့ခိၣ်ကွံာ်အဝဲ allergy ဂၤ ဖဲအံၤနီၤ သုကထံၣ်ဝဲဒၣ်တၢ်ဂီၤတခါအံၤ တၢ်ဂီၤမူတခါအံၤန့ၣ် မ့ၢ်ဆှၢပၠးဝဲဒၣ် တနံၤညါအံၤ တၢ်ကစီၣ်ဒိးန့ၢ်ဝဲဒၣ်ပာ်ဖျါန့ၢ်ပှၤလၢ အဝဲဒၣ်နီၤ Houthis နီၤ တၢ်လၢပကိးဝဲဒၣ် Houthis န့ၣ် တဖုဃီလၢအအိၣ်ဝဲဒၣ်လၢ Yemen, အအိၣ်ဝဲဒၣ်လၢ Yemen အဝဲဒၣ်ပီၣ်လဲၣ်ကၢၢ်ခိၣ်ဖဲဖဲန့ၣ် အဖှဲးစံန့ၣ်အိၣ်ဖးရၤက့ၤနီၤ အိၣ်ဒီးစုကဝဲၤလၢပှဲၤ, ဒီးအဝဲသ့ၣ်န့ၣ် ခးလီၤတၢ်ဝံၤက့ၤဝံၤက့ၤလၢပီၣ်လဲၣ်ဂီၤ ဒ်သိးအ problem လၢပသ့ၣ်ညါဒီးအံၣ်စရ့လးတၢ်ဒုးလၢ Gaza န့ၣ်မ့ၢ်နီၤ, ဒီးအဝဲသ့ၣ်န့ၣ် ခးဝဲဒၣ်ဒုးကျိာ်ဒုးကျိာ် ဒီးတဲဝဲဒၣ်ဒ်အံၤနီၤ, ထဲလၢတၢ်သၢသီအတီၢ်ပူၤအံၤန့ၣ် တဲဝဲဒၣ်အဝဲသ့ၣ်ဆှၢဃီၤဝဲဒၣ်အ drone ဒီးဆှၢဃီၤဝဲဒၣ်အ missile နီၤ, ခးဃီၤဝဲဒၣ်အ missile န့ၣ်နီၤ ဘၣ်ဟးဂီၤဝဲဒၣ် ကဘီဃုဘ့ၣ်လၢအမ့ၢ်ဝဲဒၣ်အဲကလံးဒီးအမဲရကၤကဘီတီတၢ်တရၢန့ၣ်မ့ၢ်နီၤ, ကဘီလၢ အကဲဝဲဒၣ် cargo ship လီၤကၠံာ်တၢ်န့ၣ်မ့ၢ်နီၤ, တီတၢ်န့ၣ် ဟးဂီၤဝဲဒၣ်ဃုဘ့ၣ်ဒီး ပတဲဒ်မးလၢဖဲအဘူး12 နၣ်ရံၣ်အပူၤကွံာ်န့ၣ် တဲဝဲဒၣ်လၢ ခးဟးဂီၤဝဲဒၣ်ခံဘ့ၣ်ဒီးတၢ်အူထီၣ်က့ၤထီၣ် ကဘီအူထီၣ်ဘျီဒုန့ၣ် တဲဝဲဒၣ်လၢ crew သ့ၣ်တဖၣ်န့ၣ် crew member သ့ၣ်တဖၣ်န့ၣ် မၤပံာ်ဝဲဒၣ်န့ၢ်န့ၣ်လီၤ. နာ်က့တုၤလၢအလီၤဘျၢပတီၢ်ဒုတအိၣ်ဘၣ် အိၣ်ဒၣ်လၢအဟးဂီၤက့ၤထီၣ်ကဲကဲန့ၣ်န့ၣ်လီၤ. ဘၣ်မနုၤဃိလဲၣ် Houthis နာ်က့န့ၣ် ဂဲၤလိာ်ဝဲတပှၢ်တၢၢ် ဒ်သိးလၢမၤတံာ်တာ်ဝဲဒၣ်ကျဲသ့ၣ်တဖၣ်န့ၣ် လၢပီၣ်လဲၣ်ဂီၤ လၢတၢ်ဝံတၢ်တီထီၣ်တီလီၤဝဲဒၣ်ကျဲသ့ၣ်တဖၣ်န့ၣ် တဲဝဲဒၣ်လၢကမၤဝဲဒၣ်တုၤလၢ အံၣ်စရ့လးန့ၣ် ကဘၣ်ပတုာ်ဝဲဒၣ်ခးလီၤတၢ်လၢ Gaza ပူၤန့ၣ်လီၤ. အံၣ်စရ့လးန့ၣ် မတဂၤမးတဲတဲန့ၢ်ဘၣ်, မတဂၤဟဲဆ့ဆီန့ၣ်တန့ၢ်ဘၣ် ခဲကနံၣ်အံၤန့ၣ်နီၤ, အဝဲန့ၣ်တၢ်လၢပဘၣ်နၢ်ပၢၢ်, ဒီး Houthis န့ၣ် ခးလီၤတၢ်, ဒီး အဘျီတဖၣ်အဘျီ အဘျီတဖၣ်တဘျီနီၤ, ဒီးလၢအပူၤကွံာ် မဟါကအု တလါန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Houthis န့ၣ် အသူဝဲဒၣ် hypersonic လၢကခးဟးဂီၤဝဲဒၣ် ကဘီလၢလ့ၣ်လိာ်ဝဲဒၣ်ဖဲပီၣ်လဲၣ်ဂီၤတၢ်ဘၢၣ်စၢၤတခါန့ၣ်မ့ၢ်နီၤ, လ့ၣ်လိာ်ပီၣ်လဲၣ်ဂီၤတၢ်ဒ့ယါန့ၣ်န့ၣ် ဒီးတဲဝဲဒၣ်လၢဖဲဖဲန့ၣ် တၢ်ဘၣ်မနုၤလဲၣ် အခးဟးဂီၤချံန့ၣ် မၤမၤက့ၤလီၤမ့ၢ်နီၤ, အခးဟးဂီၤကဘီသ့ၣ်တဖၣ်န့ၣ် မၤမၤလီၤ. အဃိသတးန့ၣ်ဒီး အဝဲဒၣ် အဝဲသ့ၣ်တဲဝဲဒၣ်လၢခးဟးဂီၤဝဲဒၣ် ကဘီလၢအမဲရကၤကဘီ အဲကလံးကဘီလ့ၣ်လိာ်သ့ၣ်တဖၣ်န့ၣ် ဖဲတၢ်ဘၢၣ်စၢၤန့ၣ်န့ၣ်န့ၣ် သူဝဲဒၣ် hypersonic န့ၣ်လီၤ. အဝဲန့ၣ်န့ၣ် တၢ်ကစီၣ်ဟဲဝဲဒၣ်လၢ Houthis တခီပၤတဲဝဲဒၣ်ဒ်န့ၣ်, ဒီး expert နီၤ ပှၤလၢအနုာ်ပံနၢ်ပၢၢ်တၢ်တရၢန့ၣ်နီၤ ပဲာ်ထံနီၤဖးဒီးကနၣ်ဝဲဒၣ်တဲဝဲဒၣ် အမဲရကၤဒၣ်လဲာ်တနာ်ဝဲဒၣ်လၢအဝဲ Houthis န့ၣ် အဝဲ အကအိၣ်ဝဲဒၣ်ဒီး hypersonic ဘၣ် အပတီၢ်ဝဲန့ၣ်တတုၤဘၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်လၢ hypersonic ပှၤသူဝဲဒၣ်န့ၣ် ပှၤကခးကၠိလိာ်သးလၢကီၢ်တဘ့ၣ်ဒီးတဘ့ၣ်မ့ၢ်နီၤ. ဒ်သိးအဝဲသ့ၣ်အိၣ်ဝဲဒၣ်ဖဲ Yemen ကခးဒၣ်ဖဲပီၣ်လဲၣ်ဂီၤန့ၣ် အပတီၢ်လၢ hypersonic ညါန့ၣ်တလိၣ်ဘၣ်. ဘၣ်မနုၤဃိတၢ်လၢ hypersonic ပှၤခးကၠိဒၣ်လၢအယံၤဒီးပှၤခးတၢ်ချ့မး တၢ်လၢ hypersonic န့ၣ် ယူၤထီၣ်အခီၣ်ထံးန့ၣ် ဖဲသၢပူတပူန့ၣ်န့ၣ် အဝဲ အမ့ၢ်တုၤ အဝဲသ့ၣ်ဟးထီၣ်တဘျီဃီန့ၣ် မ့ၢ်တုၤဖဲသၢပူတပူန့ၣ် အအိၣ်ဝဲဒၣ်ဒီး booster ဘၣ်မနုၤဃိလဲၣ် တၢ်နကနၣ်ဝဲဒ်သိးတဲန့ၣ် အဝဲအကလုၢ် အချ့န့ၣ်ဒီးအကလုၢ်န့ၣ် ယဲၢ်စးဃုစးညါအဃိသတးန့ၣ်ဒီး အဝဲန့ၣ်တုၤလၢအလဲၤထီၣ်ဝဲဒၣ်ဖဲသၢပူတပူန့ၣ်လံန့ၣ် အဝဲန့ၣ် အ booster န့ၣ် boost ထီၣ်န့ၣ် အဝဲယူၤထံၣ်န့ၣ် နဒွးတဘၣ်လၢၤဘၣ်. အဃိသတးဒီးအမဲရကၤဒီးသးတနာ်ဘၣ်မ့ၢ်နီၤ, သးတနာ်ဘၣ်လၢ Houthis န့ၣ် ကအိၣ်ဝဲဒၣ်ဒီး hypersonic ဒီးကဘၣ်ခးဝဲဒၣ်ကဘီသ့ၣ်တဖၣ်န့ၣ် လၢအပတီၢ်ညါလၢ hypersonic န့ၣ် တနာ်ဝဲဒၣ်လီၤ. ဒီးဘၣ်သ့ၣ်သ့ၣ်လၢ Houthis ဒီးကတဲပျံၤတဲဖုးပှၤ ကတဲပျံၤဝဲဒၣ်အမဲရကၤ ဘၣ်ဆၣ်သနာ်က့ဒီး အမဲရကၤနာ်က့ တၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ကူၣ်သ့အိၣ်ဒီးတယာ်အၢကဘၣ်အံၤနီၤ, ထဲန့ၣ်ညါန့ၣ်မ့ၢ်ဘၣ် တၢ်မၤသး missile ဒီးခးဝဲဒၣ် မ့ၢ်လၢ hypersonic ပတီၢ်တတုၤဘၣ်. အဝဲန့ၣ်လၢအဝဲသ့ၣ်ရှဲပၠးဝဲဒၣ်မ့ၢ်နီၤ, ပတီၢ်ထဲန့ၣ်ညါဘၣ်မနုၤဃိလဲၣ် ကဘၣ်ခးတၢ်လၢဖးယံာ်ကံတၢ်လၢ hypersonic မ့ၢ်နီၤ. မ့မ့ၢ်လၢပမ့ၢ်က့ၤကွၢ်က့ၤလၢအဝဲဒၣ် ပမ့ၢ်က့ၤကွၢ်က့ၤလၢအဝဲ အဝဲ Russia သူဝဲဒၣ် hypersonic အိၣ်ဝဲဒၣ်လၢပီၣ်လဲၣ်သူ Crimea လၢအသုးသန့န့ၣ် ခးထီၣ်ဝဲဒၣ် ဒီးခးဝဲဒၣ် direct လၢအဝဲဒၣ် Ukraine ခိၣ်န့ၣ် အန့ၣ်တခါဒီး အဝဲသ့မးနီၤ ဘၣ်မနုၤအဃိလဲၣ် အဝဲဖးယံာ်ညါနီၤ လၢပီၣ်လဲၣ်သူကတုၤဃီၤဝဲဒၣ်လၢ Ukraine ခိၣ်န့ၣ် ဖးယံာ်ညါ ဒီးတၢ်လၢ hypersonic နာ်က့ဒီး အအိၣ်ဝဲဒၣ်ဒီး long range short range နီၤ ဘၣ်ဆၣ်သနာ်က့ဒီး အမဲရကၤဒီးသးတနာ်ဝဲဒၣ် အဝဲဒၣ် Houthis န့ၣ် ကပၢဘၣ်ဝဲဒၣ် hypersonic ဘၣ်နီၤ အဝဲန့ၣ်တခါ နကတဲဘၣ်သးနာ်က့ဒီး ပၢဘၣ်တပၢဘၣ်ဒီးခးဟးဂီၤပှၤချံဒုး ဒီယုၢ်လီၤနီၤ ချံတနီၤနီၤဒ်န့ၣ် change ဝဲဒၣ်အ lane နီၤ ဆီတလဲဝဲဒၣ်တၢ်လဲၤတၢ်က့ၤအကျိၤ ဘၣ်ဆၣ်သနာ်က့ချံတနီၤနီၤဒ်တဆီတလဲဘၣ် လဲၤဒ်ထီၣ်ထီၣ်လီၤလီၤရၣ်ဖဲန့ၣ်လီၤနီၤ တဲဝဲဒၣ်အမဲရကၤန့ၣ် သူဝဲဒၣ်ကျိၣ်စ့နီၤ အမဲရကၤန့ၣ် သူဝဲဒၣ်ကျိၣ်စ့ထဲလၢအလဲၤဟံးတၢ်ဘံၣ်တၢ်ဘၢ ဒီးဘၣ်သူဝဲဒၣ် defense သ့ၣ်တဖၣ်လၢကဒီသဒၢဝဲဒၣ် တၢ်ကဆူး ပီၣ်လဲၣ်ဂီၤကဆူးတခါန့ၣ်န့ၣ်နီၤ သူဝဲဒၣ်စ့န့ၣ် အကကွဲၢ် dollar အကကွဲၢ်100ညါန့ၣ်လီၤနီၤ လၢကဘၣ်ဆီလီၤဝဲ defense ကဘၣ်ပှ့ၤဝဲဒၣ် missile လၢကဘၣ်ခးဆၢက့ၤတၢ်နီၤ ပတဲတမံၤလၢတၢ်အလိၣ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်မးနီၤ ဘၣ်သူဝဲဒၣ် dollar အကကွဲၢ်လၢအကယၤညါန့ၣ်လီၤ ဘၣ်မနုၤအဃိလဲၣ် ဖဲန့ၣ် တၢ်ပတဲန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် သုးဒီသဒၢဖဲန့ၣ်တဖုလၢသုးထံတကပၤလၢလ့ၣ်လူၤဝဲဒၣ်ဖဲန့ၣ် ပာ်ဖှိၣ်အသးဒီး ကီၢ်သဘျုးဘ့ၣ်ညါမဟါကအုန့ၣ်နီၤ အိၣ်ဝဲဒၣ် France အိၣ်ဝဲဒၣ် Italy အိၣ်ဝဲဒၣ်ဒီး Germany ဒီး တဘျုးဘ့ၣ်ညါနီၤ အမဲရကၤနီၤ အဝဲသ့ၣ်ပာ်ဖှိၣ်သးဖဲန့ၣ်လၢ ဆီထီၣ်ဝဲဒၣ် အဖှဲးတဖှဲးလၢသုးတဖုမးနီၤ ဒီသဒၢဒၣ်ဖဲန့ၣ်ဒီး လိၣ်ဘၣ်ဝဲဒၣ်စ့ဒီဒိၣ်ထၢန့ၣ်လီၤနီၤ အန့ၣ်တခါဒီးမၤတဘၣ်ဘၣ် ဟီၣ်ခိၣ်ချၢအိၣ်ထဲတၢ်ဒုးတၢ်ယၤလီၤနီၤ တၢ်ဒုးမ့ၢ်အိၣ်ဘျီဒ်န့ၣ် လိၣ်စ့လီၤနီၤ ဘၣ်မနုၤအဃိလဲၣ် နကခးကွၢ်လံကွၢ်လံချံတအိၣ်ဘၣ် နဘၣ်ပှ့ၤလီၤ အန့ၣ်တခါ ဝဲန့ၣ်ပကလဲၤဝဲဒၣ်ဆူ မဲာ်ညါတခါ ကဘၣ်ဃးဝဲဒၣ်ဒီးလၢ အံၣ်စရ့လးနီၤ အံၣ်စရ့လးတၢ်ဒုးတစဲးဖိ ဒီး ပတဲလဲၣ် မဟါကအု UNSC နီၤ United States Security Council တၢ်အိၣ်ဖှိၣ် တခါလၢ 15 ဘ့ၣ် member ဖျိဝဲဒၣ်လၢ အံၣ်စရ့လးကဘၣ်ပတုာ်ဝဲဒၣ်တၢ်ဒုးလီၤ. ဒီးဒ်သိးပတဲန့ၣ် Netanyahu တကဲဘၣ် Netanyahu ခးလီၤဝဲဒၣ်အါန့ၢ်အလီၢ်ဒံး ဒီးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ်နီၤ ကီၢ်တဘ့ၣ်လၢအဝဲ အနီၢ်ကီၢ်န့ၣ် အမဲရကၤန့ၣ် ကီၢ် 15 ဘ့ၣ်အကျါ 14 ဘ့ၣ်န့ၣ် ထံၣ်ဃုာ်ဝဲဒၣ်ဒီး UN တၢ်ဃ့ထီၣ်တခါန့ၣ်မ့ၢ်နီၤ လံာ်တဘ့ၣ်န့ၣ်န့ၣ် တၢ်သိၣ်တၢ်သီတဘ့ၣ်န့ၣ်န့ၣ် ဒီးအဝဲဒၣ် ပကတဲလဲၣ် အမဲရကၤဟီဒ်န့ၣ် အဝဲ အတဂ့ၢ်လိာ်ဝဲဘၣ်မ့ၢ်နီၤ ကိးဘျီကိးဘျီန့ၣ် အဂ့ၢ်လိာ်ဝဲ တဘျီညါအံၤန့ၣ် အတဂ့ၢ်လိာ်ဝဲဘၣ် အဝဲဒၣ်အတအၢၣ်လီၤဃုာ်ဝဲဘၣ် အအိၣ်ဘှံးကလာ် ဒီးအဝဲတဒုးသးမုာ်ဝဲဒၣ် အံၣ်စရ့လးကီၢ်ခိၣ်အသးဘၣ် မ့ၢ်အံၣ်စရ့လးန့ၣ် တဲဝဲဒၣ် အမဲရကၤတအဲၣ်ဒိးမၤဃုာ်အီၤလၢၤဘၣ်ဟီဧါ ဘၣ်မနုၤဃိလၢအမဲရကၤန့ၣ် မၤဝဲဒၣ်ဒ်န့ၣ်လီၤ. ကီၢ်ဖးဒိၣ်တဘ့ၣ် ကီၢ်ဒိၣ်ကတၢၢ်လၢဟီၣ်ခိၣ်ချၢ အဝဲဒၣ်ပကတဲလၢအပုၢ်ဒ့ကၢ်လံၤ ပာ်ဂံၢ်ပာ်ဘါအီၤဒ်သိးလၢအံၣ်စရ့လးသ့ၣ်ဂ့ၤမ့ၢ်ဧါ ဒီးဘၣ်မနုၤဃိလၢအဝဲ တမၤ တပာ်ဖျါထီၣ်ဝဲဒၣ်လၢအထီဒါလိၤလိၤဘၣ်လီၤမ့ၢ်နီၤ ဒီးဖဲန့ၣ် အံၣ်စရ့လးကီၢ်ခိၣ်အသးတမုာ်ဘၣ်လၢ ခီပညီ အတ clear ဘၣ်မ့ၢ်နီၤ အဝဲဒၣ်အမဲရကၤတၢ်ဖျါခါန့ၣ် မ့ၢ်သးကပာ်တ့ၢ်ယၤဟီဧါ မ့ၢ်သးကနၣ်ဃုာ်ယၤလၢၤဘၣ်ဟီဧါ ယမ့ၢ်ကဲအမဲရကၤန့ၣ် ယခိၣ်သၣ်ဃံသးယံလီၤနီၤ အတၢ်ကီယဲအမဲရကၤန့ၣ်နီၤ တၢ်ဘၣ်အီၤတကီက့ ဘၣ်ဆၣ်သနာ်က့ဒီး ပထံၣ်ဘၣ်ဝဲဒၣ်လၢသုးခိၣ်ဖးဒိၣ်ကီၤလၤသူ ကီၤလၤသူမ့ၢ်ဝဲ လၢ Austin ကပလံၤဂၤန့ၣ်မ့ၢ်နီၤ အဝဲလဲၤဆ့ၣ်နီၤတဲဒၣ်သဃဲၤသဃဲၤထံၣ်လိာ်သးဒီး အံၣ်စရ့လးခိၣ်နၢ်သ့ၣ်တဖၣ်ဒီးဖျါသးလၢ တပာ်တ့ၢ်တပာ်တ့ၢ်ဘၣ်နီၤ သ့သ့ဘၣ်ဘၣ်တဘျီညါဒီး အဝဲတအၢၣ်လီၤဃုာ်လၢၤဘၣ် နာ်က့ဒီး အဝဲတဒုးသးမံဝဲဒၣ် Netanyahu အသးဘၣ် ဒီးဖဲဖဲန့ၣ် ပှၤလဲၤသံကွၢ်ဝဲဒၣ်ယဲ အလဲၤအိၣ်က့ၤဖဲလၢတၢ်ဂီၤမူတခါ တမ့ၢ်ဘၣ် တထံၣ်လၢၤဘၣ် လီၤမၢ်န့ၣ် ပှၤလဲၤသံကွၢ်ဝဲဒၣ်ယဲ ကမျၢၢ်ဖိတဂၤလၢ Tel Aviv ကမျၢၢ်ဖိတဂၤလၢအံၣ်စရ့လး Tel Aviv ဖဲဖဲန့ၣ်မ့ၢ်နီၤ အဝဲဒၣ်မုၢ်ဂၤတဂၤ အဝဲတဲဝဲဒၣ်ဘၣ်ဃးလၢ UNSC အတၢ်အိၣ်သကိးဒီးအတၢ်အၢၣ်လီၤအီလီၤလိာ်သးလံာ်တဘ့ၣ်န့ၣ်မ့ၢ် တဲဝဲဒၣ် ဖျါသးဒ်သိးလၢ အဝဲသ့ၣ်န့ၣ် UN သ့ၣ်တဖၣ်န့ၣ် ဟ့ၣ်ဝဲဒၣ်လံာ်တၢ်ပျဲဒ်သိးလၢ Hamas န့ၣ် ကမၤဝဲဒၣ်တၢ်အၢတၢ်သီ ကမၤနၢၤအီၣ်ကဒီးဝဲဒၣ်ပှၤယူၤဖိ တဲဝဲဒၣ်အံၣ်စရ့လးန့ၣ် အိၣ်ဝဲဒၣ်ဒီးအတၢ်ခွဲးတၢ်ယာ်လၢအ defense လီၤအသးန့ၣ်လီၤ. ဒီသဒၢလီၤအသးန့ၣ်လီၤ. အံၣ်စရ့လးဒုးတၢ်ခဲခဲန့ၣ် လၢအဒီသဒၢလီၤအသးန့ၣ်လီၤ. နမ့ၢ်တဒီသဒၢလီၤနသးဘၣ်န့ၣ် လၢနဒုးန့ၣ် မ့ၢ်ပျဲဝဲဒၣ်လၢအဝဲဒၣ် ဒီးအမၢလၢအံၣ်စရ့လးပတုာ်တၢ်ဒုး သုကဆိကမိၣ်စၢ်ဝဲနီၤ အမၢလၢအံၣ်စရ့လးပတုာ်တၢ်ဒုး ဘၣ်မနုၤလၢအံၣ်စရ့လးအတၢ်ဒုးမးတဝံၤဒီး တၢ်ဒုးန့ၣ်အိၣ်န့ၣ်လဲၣ် ပှၤကမၢနဟဲပတုာ်ယဲပတုာ်တသ့ ပှၤဒုးတၢ်ကိးဂၤဒဲးန့ၣ် အိၣ်ဒီးတၢ်ပညိၣ်လီၤမ့ၢ်ဧါ. အမ့ၢ်တဒုးဘၣ်န့ၣ် တဒုးလၢအခီၣ်ထံးဘၣ်လီၤ. ပှၤဒုးတၢ်အိၣ်နကလဲၤမၢအပတုာ် ဒ်သိးခဲခဲအံၤ Ukraine ဒီး Russia ဒုးလိာ်သးနာ်က့ ပှၤမၢပတုာ်လဲၤလူန့ၣ် ပတုာ်ဘၣ် ဘၣ်မနုၤဃိလဲၣ် လၢ Ukraine တခီပၤဒီး သးဘၣ် သးပတုာ်တသ့ဘၣ် သးဟ့ၣ်လီၤခီလီၤလီၤသးကီၢ်တသ့ဘၣ် လၢ Russia တခီပၤဒီး ပတုာ်တသ့ဘၣ်မ့ၢ်ဧါ. အတၢ်တိာ်တၢ်မုၢ်လၢ်တၢ်ပညိၣ်တလၢပှဲၤဒံးဘၣ်. အဃိသတးန့ၣ်ဒီး အဝဲပကတဲကလဲၣ် လၢတၢ်ဂ့ၢ်ကဲန့ၣ်အဃိန့ၣ် UN န့ၣ်အိၣ် ပာ်လီၤ အတလဲၤတဲဝဲဒၣ်လၢ Hamas တဒူၣ်န့ၣ်မ့ၢ်ဧါ. အဃိန့ၣ် UN သ့ၣ်တဖၣ်ဒီး တၢ်အိၣ်ဖှိၣ်ကတိၤထီၣ်ကတိၤလီၤတၢ်န့ၣ် အဖျါသးလၢအတထံၣ်ကမၣ်ဝဲဒၣ်လၢ Hamas တခီပၤနီတစဲးဘၣ်. အဃိသတးန့ၣ်ဒီး အံၣ်စရ့လးနာ်က့ဒီးအသးတမုာ်ဘၣ်နီၤ. အဃိန့ၣ် ဘၣ်ဆၣ်နာ်က့ဒီး အဝဲဒၣ်တလိၣ်ခဲဘၣ် အံၣ်စရ့လးမးတခဲဘၣ်နီၤ အံၣ်စရ့လးခးတတံၢ်လီၤနီၤ ပှၤအိၣ်ဖှိၣ်ပှၤတဲကလဲၣ်ကလဲၣ်ဒ်သိးယတဲန့ၣ်မ့ၢ်နီၤ. အဃိသတးန့ၣ်ဒီးအဝဲ အဃိသတးန့ၣ် ကမျၢၢ်ဖိတဂၤတဲဝဲဒၣ် အံၣ်စရ့လးအိၣ်မၤဝဲဒၣ်ဒ်သိးလၢအဒီသဒၢလီၤ နီၢ်ကစၢ်သး defense လီၤနီၤ. အဝဲဒၣ်တလဲၤမၤဝဲသ့ၣ်ဘၣ် အဝဲသ့ၣ်ဟဲမၤဆိဒီး တဒီသဒၢဘၣ်မနုၤလဲၣ် ဘၣ်မနုၤလၢအံၣ်စရ့လးန့ၣ် တအိၣ်ဒီးတၢ်ခွဲးတၢ်ယာ်လၢ ကဘၣ်ဒီသဒၢလီၤသးဘၣ်လဲၣ်နီၤ. ဒုးတၢ်လံဒီးကဒုးဝဲတုၤလၢအမၤနၢၤလီၤ ဘၣ်မနုၤလၢဘၣ်လဲၤမၢအပတုာ်တၢ်ဒုးလဲၣ်မ့ၢ်ဧါ. အဃိသတးန့ၣ် နကပျဲဒ်အံၤန့ၣ် ဒ်သိးလၢနဟ့ၣ်ဝဲဒၣ်ပှၤအၢပှၤသီ ပှၤ terrorist တရၢန့ၣ်န့ၣ် အလံာ်တၢ်ပျဲလၢအမၤအၢတၢ်သ့ဒံး ကမၤဒံးဝဲဆူမဲာ်ညါဒံး အပိၢ်စၢ်ကန့ၣ်မ့ၢ်မ့ၢ်နီၤ. ဒ်ဝဲဒၣ်လီၤဂာ်က့ၤ ဒ်သိးဘၣ်မနုၤဃိလဲၣ် ဒ်ဝဲဒၣ် မုၢ်ဂၤတဂၤန့ၣ် တဲဝဲဒၣ်လၢအဝဲဒၣ် Holocaust နီၤ Holocaust လၢပကတဲန့ၣ်မး genocide နီၤ တၢ်မၤလီၤတူာ်ဝဲဒၣ်ပှၤကၠူဖိကၠိလၢ Hitler ကၠိန့ၣ်န့ၣ်နီၤ တဲဝဲဒၣ် တဘျဲဒံးယၤတဝံၤဒံးဘၣ်မ့ၢ်နီၤ. အဃိသတးန့ၣ် နကပျဲဒံးဝဲဒၣ်ပှၤအၢပှၤသီသ့ၣ်တဖၣ်န့ၣ် ကက့ၤဟဲက့ၤမၤလီၤမၢ်ဒီးမၤအၢမၤသီဒီးပှၤကၠူဖိဧါနီၤ ကနၣ်ဒီးဘၣ်ကစီဒီမ့ၢ်ဧါ. အဃိသတးန့ၣ်ဒီး တဘျီတခီၣ်န့ၣ် တၢ်ကရၢကရိန့ၣ်မၤတၢ်န့ၣ်နီၤ မၤတကပၤအိၣ်တကပၤ ကမၤဝဲလၢ balance ဒီးမၤဝဲတသ့ဘၣ် နာ်က့ဒီး အိၣ်ဒၣ်လၢပတဲဘၣ်န့ၣ်လိာ်သးတကပၤတကပၤ ပာ်ဖျါထီၣ်ဝဲတကပၤတကပၤတဲဝဲဒၣ်ကလဲၣ်ကလဲၣ်မ့ၢ်နီၤ. အန့ၣ်တခါန့ၣ်လီၤ. ဒီးဒ်သိးပတဲန့ၣ် တၢ်ယဟူဒုတခဲဘၣ်နီၤ ခးဆူန့ၣ်အလီၢ်ဒံး ဒီးလၢအပူၤကွံာ်သၢနွံန့ၣ် အခးသံဝဲဒၣ် Hamas အခိၣ်တဂၤ လၢအမံၤဝဲဒၣ် Yahya Saree မ့ၢ်ဘၣ် အမံၤဝဲဒၣ်လၢ မတၤလဲၣ် အမံၤဝဲဒၣ် သ့ၣ်ညါတိၢ်နီၣ်တဘၣ်လၢၤဘၣ် အမံၤအိၣ်တဂၤ ကွၢ်လၢသုဒိၣ်အံၤ Mawasi နီၤ ဘၣ်ဒီးအိၣ်ဒံးတဂၤဒံးနီၤ လၢအမ့ၢ်ဝဲဒၣ်တၢ်မဲာ်ချံတဂၤစ့ၢ်ကီး အဝဲန့ၣ် လၢအံၣ်စရ့လးဒုးတဲဝဲဒၣ်လီၤတံၢ်လီၤဆဲးလံ လၢမုၢ်ကအိၣ်အဂီၤဟဲဖျါထီၣ်လဲၤသ့ၣ်ညါလၢၤဘၣ် လဲၤဖျိဖဲလဲၣ် တၢ်တဂၤအံၤမ့ၢ်နီၤအံၤ တၢ်တဂၤအံၤ ဒီးအလဲၤခးသံဝဲဒၣ်န့ၣ် အတၢၤလီၤဝဲဒၣ် ကဘီယူၤမ့ၣ်ပိၢ်လီၤဘၣ်ဝဲဒၣ်တၢ်ပူၤတတီၤ ဘျီဒီးအဝဲသ့ၣ်အိၣ်တၢ်လီၢ်ဖဲန့ၣ် ဘၣ်အသံဃုာ်မ့ၢ်နီၤ သံဝဲဒၣ်န့ၣ်လီၤ. အဃိသတးန့ၣ်ဒီး ပတဲလၢအဂၤ ပတဲတသ့လၢၤဘၣ် ပဘၣ်တဲလၢအံၣ်စရ့လးန့ၣ် တဲဝဲဒုၣ်ဒါအိၣ်ဖဲန့ၣ် ဒုၣ်ဒါအိၣ်ဖဲန့ၣ် အိၣ်တၢ်လီၢ်န့ၣ် ဘၣ်လဲၤမၤလၢအပျးန့ၣ်လီၤ. ဒီးဒ်သိးပတဲန့ၣ် တၢ်ကီတၢ်ခဲလၢပှၤကမျၢၢ်ဖိဒီး ပတလိၣ်တဲလၢၤဘၣ် အိၣ်ဒၣ်ဝဲလီၤ တဂ့ၤဒီးမၤတသ့ဘၣ် မ့ၢ်ဧါ. အဃိန့ၣ် အမဲရကၤတဲအံၣ်စရ့လးန့ၣ် ခိၣ်ခိၣ်န့ၣ် ဒုး ဘၣ်ဆၣ်သနာ်က့ ဒုးအီၤမ့ၢ်ဘျၢတကဲး ဒုးအီၤမ့ၢ်ဘျၢဒုးယဲလဲၣ် ဒ်သိးပတဲန့ၣ်မ့ၢ်ဧါ. အဝဲမ့ၢ်အိၣ်ဂၤပူၤဂၤပူၤဒီး လဲၤခွဲးအီၤလၢပှၤကမျၢၢ်လၢပှၤ Hamas ဒီးခးတပျုာ်ဝဲဒၣ် Hamas ဒီး သံဝဲယဲမ့ၢ်ဧါ. တၢ် Hamas ဒုၣ်ဒါလဲၤဆွံသးလၢတၢ်ဆါဟံၣ်ပူၤ လဲၤဆွံသးလၢပှၤကမျၢၢ်ဖိကး နလဲၤခွဲးတသ့ဘၣ်အဃိန့ၣ် နခးဘျၢဘျၢဝဲလဲၣ် နဘျီခီနခးဘျၢမ့ၢ်ဘၣ်လၢပှၤတဝီဖိအဟဲဖၠးဃီ ဘၣ်ဝဲပှၤတဝီဖိမ့ၢ်ဧါ. အဝဲအဃိသတးန့ၣ်ဒီး အံၣ်စရ့လးနာ်က့ ကးဘၣ်နီၤ ဘၣ်တဝီဖိ ဘၣ်တဝီဖးသ့ၣ်ညါ အဝဲခးတဒ်ခးဒ်န့ၣ်လီၤပှီၤဒီဂီၢ်မ့ၢ်ဧါ. အဝဲဒၣ်ဒီးသံအါယၤသံသၢကလးဘျဲၣ်လံ ဒီး ဒ်သိးပတဲန့ၣ်နီၤ အံၣ်စရ့လးအတၢ်ဒုးဒုးကမၤဝဲဒၣ်တုၤလၢအဝံၤလီၤ မ့ၢ်တဲန့ၣ် အကဝံၤလီၤနီၤ အိၣ်ဂ့ၤလီၤ Rafah တခါန့ၣ်လီၤ. ဒီး ပကတဲလဲၣ် အနီၢ်ကီၢ်န့ၣ် မ့ၢ်က့ၤကွၢ်န့ၣ် Hamas န့ၣ် အစူၢ်တကဲတကိးလၢၤဘၣ်လံနီၤ. အစူၢ်တကဲတကိးလၢၤဘၣ်လၢတၢ်မ့ၢ်သးအဝဲသ့ၣ်န့ၣ် အိၣ်က့ၤတခါလီၤလၢ အဖီၣ်တံၢ်ဝဲဒၣ် hostage တကျးန့ၣ်လီၤ. အံၣ်စရ့လးန့ၣ် ကဘၣ်မၤဝဲဒၣ်အဂ့ၤကတၢၢ်လၢကဘၣ်ဟံးက့ၤဝဲဒၣ်ပှၤသ့ၣ်တဖၣ်န့ၣ်ခဲလၢာ် အဃိန့ၣ် ပကကွၢ်အလီၤဂာ်ဒ်သိးပကွၢ်တၢ်ဂီၤမူတၢ်ဒုးခွံတဘ့ၣ်လီၤနီၤ. ပကွၢ်ပှၤဒုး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 လိာ်သးအကတၢၢ်န့ၣ် မ့ၢ်အကကတၢၢ်ယဲလဲၣ် လီၤဂာ်ပိၢ်စၢ်ဒ်သိး ကကန့ၣ်လီၤမ့ၢ်နီၤ. အဃိန့ၣ် ပကကွၢ်လၢခွံတဘ့ၣ်မ့ၢ်အကတၢၢ်ကမၤသးကလဲၣ် ဒီးပဆိကမိၣ်လၢပှၤလၢတၢ်ဖီၣ်န့ၢ်လၢနကတၢၢ်မ့ၢ်အတၢ်ဟဲဝံဟဲကၠီၤကဟဲဂီၤကလဲၣ်မ့ၢ်ဧါ. ဒ်သိးပတဲန့ၣ် Hamas မ့ၢ်လဲၤမံၤအီၤဒီးဝံၤဝဲဒၣ်ဖဲန့ၣ်လီၤ အတလဲၤမံၤအီၤက့ဘၣ် အနၢၤတၢ်ဒီးအတနၢၤလၢၤဘၣ်မ့ၢ်ဧါ. အနၢၤတၢ်ဒီးအတနၢၤလၢၤဘၣ် ဘျီဒုဒီး အဝဲအဖီၣ်န့ၢ်ဝဲဒၣ် hostage တရၢန့ၣ်ဒီး ဖီၣ်ဃာ်ဝဲ ဒ်သိးအကမၤဝဲဒၣ် exchange မ့ၢ်နီၤ ဒ်ဃ့ဝဲဒၣ်တၢ်လၢ အဝဲဒၣ်အံၣ်စရ့လးတခီပၤန့ၣ် အံၣ်စရ့လးမ့ၢ်တထဲးဒီးနၤဘၣ် အံၣ်စရ့လး အနီၢ်ကီၢ်ခဲဝဲနာ်က့ တၢ်လၢအကဘၣ်မၤဝဲရ့ဒိၣ်န့ၢ် hostage န့ၣ်အိၣ်ဒံးမ့ၢ်နီၤ ဝဲဒၣ်မၤဝဲဒၣ်န့ၣ်လီၤ. တဲတဲတဲဒီးဟဲဖျါထီၣ်ဒီးအဝဲဒၣ် council အူအီၣ်တဖျၢၣ်အံၤဒီး ပကတဲန့ၢ်လိာ်သးတစဲးဖိနီၤ. ဒီးတနံၤညါပမၤန့ၢ်စ့ၢ်ကီးဝဲဒၣ်တၢ်ဂ့ၢ်တခါဘၣ်ဃးလၢ council အူအီၣ်ဖဲမဟါကလါမၤရှး 22 သီန့ၣ် သမူသကိးသ့ၣ်အဝဲဒၣ် မၤလဲၤမၤက့ၤ Putin တဂၤန့ၣ် တဲကဒီးဝဲဒၣ်လၢ အဝဲအသ့ၣ်ညါဝဲနီၤ အတဲဝဲဒၣ်မ့ၢ် ပှၤမၤတၢ်န့ၣ် IC ဘၣ်ဆၣ်သနာ်က့လၢ IC အလီၢ်ခံန့ၣ် ပှၤအိၣ်ဝဲဒၣ် ဒီးဖဲမဟါန့ၣ် အဝဲ အဲၣ်ဒိးနဲၣ်ဝဲဒၣ်လၢ အမဲရကၤဒီး Ukraine ဒီးခဲခဲအတၢ်အါထီၣ်ဒီးအသီတဂၤလၢအဲကလံးကဒီး တဲဝဲဒၣ် ပှၤလၢအကူၣ်တၢ်လၢတၢ်လီၢ်ခံန့ၣ် အဝဲဒၣ် မ့ၢ်ဝဲဒၣ် Ukraine အမဲရကၤဒီးအဲကလံးန့ၣ်လီၤ. တဲဝဲဒၣ် Ukraine န့ၣ် သိၣ်လိဝဲဒၣ် IC ဖိသ့ၣ်တဖၣ်န့ၣ် အငါဝဲဒၣ်မ့ၢ် တဲဝဲဒၣ်ကဲန့ၣ် ငါဝဲဒၣ်သိၣ်လိဝဲသ့ၣ်တဖၣ်န့ၣ်လၢကဘၣ်ဟဲမၤ တၢ်သီကဲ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 န့ၣ်လီၤ. ဘၣ်မနုၤဃိလဲၣ်ဒၣ် အမဲရကၤတဲဝဲဒၣ်လၢတဲပလီၢ်တၢ်ကစီၣ် တချုးတၢ်ကဲထီၣ်သးဘၣ်တနွံခံနွံနီၤ. အဃိန့ၣ် အတဲဝဲဒၣ် အတဲဝဲဘၣ်ဆၣ်သနာ်က့န့ၣ် တၢ်ကဲထီၣ်သးကဲန့ၣ် မ့ၢ်ဝဲဒၣ်ပှၤတရၢ တၢ်ကူၣ်အၢကူၣ်သီန့ၣ်လီၤ. အဃိသတးန့ၣ်ဒီး Putin တဲဝဲဒၣ်ဒ်န့ၣ် ဟဲလၢ IC န့ၣ် ဟဲပျးလီၤမဲာ်နီၤ, ဟဲတဲလီၤဝဲလၢတၢ်ကစီၣ်န့ၣ် ပှၤမၤတၢ်န့ၣ်ယၤလီၤနီၤ, အဝဲသ့ၣ်တတဲဝဲလၢ Ukraine ငါနီတပူၤဘၣ်နီၤ, ယၤ ယမၤတၢ် ပှၤမၤအၢတၢ်န့ၣ်ယၤလီၤနီၤ, လံတက့ၢ်န့ၣ် Putin တဲဝဲဒၣ်တမ့ၢ်ပှၤဒူၣ်န့ၣ်ဘၣ်, နာ်က့န့ၣ် ပှၤငါအီၤနီၤ, လၢ IC လၢပှၤဖီၣ်န့ၢ်အီၤလဲၤမၤတၢ်တရၢ လၢအခိၣ်သ့ၣ်လၢ အဝဲၤလီၢ်ခိၣ်သ့ၣ်လၢထံဂုၤကီၢ်ဂၤန့ၣ် တဲလီၤလံမ့ၢ်ဧါ, ယပှၤမၤလီၤ ယဖှဲးလီၤ, လံတက့ၢ်န့ၣ် Putin န့ၣ် တအၢၣ်လီၤတူၢ်လိာ်ဘၣ် တဲဝဲဒၣ်လၢ အဝဲဒၣ် Ukraine အမဲရကၤဒီးအဝဲန့ၣ် အဲကလံးမၤဝဲဒၣ်န့ၣ်လီၤ. အဝဲအတၢ်အဲၣ်ဒိးဟ့ၣ်ဝဲတၢ်ဂ့ၢ်တခါန့ၣ် ပဒိးဘၣ်လံမ့ၢ်ဧါ, ဒ်သိးလၢအဲၣ်ဒိးမၤဆူၣ်ဝဲဒၣ်တၢ်ဒုး, ဒီးအဲၣ်ဒိးဃုပှၤတၢ်ကမဲာ်လၢအဂၤဒ်သိးလၢကခးပှၤကညီကပၢအါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါလၢ ပမ့ၢ်ကနၣ်န့ၣ် ပမ့ၢ်ကွၢ်န့ၣ် ဖျါရှဲရှဲလီၤမ့ၢ်နီၤ, အန့ၣ် တဲဝဲဒၣ်ကကန့ၣ် ဒီးဖဲဖဲန့ၣ်လၢ Europe တခီပၤ တဲဝဲဒၣ်လၢ တၢ်ဘၣ်မနုၤအဝဲလဲၤတဲဖျိဝဲဒၣ်လၢအဲကလံးလီၤ အဝဲလဲၤပၣ်ဃုာ်ဝဲဒၣ်ဒီး Europe လံမ့ၢ်နီၤ, အဃိန့ၣ်ဒီးဒ်သိးပနၢ်ဟူဘၣ်နီၤ အဝဲဒၣ် ကီၢ်လၢအဂၤဒုး ပတနၢ်ဟူအါအါဘၣ်ဆိသးလၢကအိၣ် မ့မ့ၢ်လၢ France ကီၢ်န့ၣ် လီၤတံၢ်လံ အဝဲသ့ၣ်န့ၣ်ခဲအံၤန့ၣ် စံးပှၤကညီ ဆဲးပှၤကညီ မၤအါထီၣ် security ပှၤထီပှၤလီၤသ့ၣ်တဖၣ်န့ၣ် ပာ်လီၤဝဲတၢ်ဘံၣ်တၢ်ဘၢ အပတီၢ်ထီထီၣ်မ့ၢ်နီၤ အါန့ၢ်အလီၢ်ဒံး, ဒီးနဃိလဲၣ်တၢ်မၤန့ၢ်တၢ်ကစီၣ်လီၤတံၢ်ဒ်သိးပတဲမ့ၢ်နီၤ, အဃိန့ၣ် Europe တဲဝဲဒၣ် Putin န့ၣ် ဟးတဲတၢ်လၢနတအိၣ်ဒီးတၢ်အုၣ်ကီၤသးနီတမံၤ, အိၣ်ဒီးအဆိကမိၣ်ဝဲဒၣ်ဒီးအတဲဝဲဒၣ်လီၤမ့ၢ်ဧါ, အိၣ်ဒီးအဆိကမိၣ်ဝဲဒၣ်ဒီး ဘၣ်မ့ၢ်လီၤပှၤတဂၤအံၤလီၤ, တၢ်ဆိကမိၣ်အံၤန့ၣ် ပှၤဆိကမိၣ်သ့ကိးဂၤလီၤမ့ၢ်ဧါ, အဒိပကွၢ်ပှၤကညီမ့ၢ်တမုာ်ဘၣ် ပဃုတၢ်ကမၣ်ညီကၢ်က့ၤလီၤ, နာ်က့ဒီး နဃုအတၢ်ကမၣ်လၢ အတအိၣ်ဒီး proof နီတပူၤဘၣ်ဒီး အဝဲကဲနတဲတယုၢ်တၢ်လီၤမ့ၢ်နီၤ, အဒီးနဘၣ်နၢ်ပၢၢ်လၢပှၤတဂၤန့ၣ် အသးက့ၣ်ဒီးအဲၣ်ဒိးကူၣ်အီၣ်တၢ်ဖးရၤ, ဒ်သိးပတဲန့ၣ် ပှၤအၢတကိး ပှၤအၢတဟ့ၣ်လီၤသး credit ဘၣ်နီၤ, အမ့ၢ်တဲဝဲလၢ IC မၤဝဲဒၣ်လၢ IC န့ၣ် ကဲဒုၣ်ဒါ IC ကဆူၣ်တၢ်လီၢ်မ့ၢ်ဧါ, အဝဲန့ၣ်ကမၤဆူၣ်ထီၣ်ဃီန့ၣ် အဝဲတၢ်ကလဲၤစူးအါထီၣ်ဒီး IC တဖုဒီး အဃိသတးန့ၣ်ဒီး အန့ၣ်တၢ်လၢပဘၣ်နၢ်ပၢၢ်နီၤ, အဃိန့ၣ် Europe ဒီး Putin န့ၣ် နပာ်ဒ့ၣ်ပာ်ကမၣ်တၢ်လၢတအိၣ်ဒီး proof လီၤတံၢ်လီၤဆဲးနီတမံၤဘၣ်, ဒ်သိးလၢနကဟံးန့ၢ်ဝဲဒၣ်နတၢ်ကတိၤတခါအံၤ တၢ်ခွဲးတၢ်ယာ်တခါအံၤလၢ နကလဲၤဒုးပှၤဂၤအါထီၣ် နကလဲၤဒုးဆူၣ်ထီၣ်ပှၤအါဂၤထီၣ် နအဲၣ်ဒိးလဲၤဒုးပှၤဂၤ နကဟံးဝဲတၢ်ဂ့ၢ်တကိးန့ၣ် တသ့ဘၣ်န့ၣ်လီၤ, မ့ၢ်ဝဲဒၣ်တၢ်လၢအကမၣ်ဝဲဒၣ်န့ၣ်လီၤ. ပှၤကညီသး Putin ညါန့ၣ် တဲဟူအတဟူဘၣ်ဆိကမိၣ်နီၤ, နာ်က့ဒီးအဝဲ အန့ၣ်တခါလၢပတဲဘၣ်န့ၣ်လိာ်သးနီၤ, ဒီး Putin တဲဝဲဒၣ်လၢပှၤလၢတၢ်ဖီၣ်န့ၢ်အီၤန့ၣ် တၢ်လဲၤထံၣ်န့ၢ်ဝဲဒၣ်လၢ လဲၤဖီၣ်န့ၢ်ဝဲဒၣ်လၢကီၢ်ဆၢလၢ Ukraine ဘၣ်ဆၣ်သနာ်က့ ကီၢ်ဆၢတတီၤလၢအလဲၤဖီၣ်န့ၢ်ဝဲဒၣ်န့ၣ် အဝဲဒၣ်ပကတဲတ့ၢ်မးဒ်သိးလၢကီၢ်ဆၢလၢ သၢကီၢ်ဆၢမ့ၢ်နီၤ, ကီၢ်သၢဘ့ၣ်အကီၢ်ဆၢဒ်သိးပာ်ဝဲဒၣ်ဒီး Ukraine က့ၤ, ပာ် Russia က့ၤ, ပာ်ဝဲဒၣ်ဒီး Belarus က့ၤန့ၣ် အဃိန့ၣ်ဒီး တဲလဲၣ်တဲက့ၤနီၤ Belarus အကီၢ်ခိၣ်နီၤ Lukashenko အဆ့ၣ်နီၤတဲတၢ်ဖျါမ့ၢ်အိၣ်ဖဲလဲၣ် Lukashenko တဲဝဲဒၣ်လၢအဝဲဒၣ် တဲဖျါထီၣ်ဝဲဒၣ်ကဲမ့ၢ်နီၤ တဲဝဲဒၣ်တၢ်လီၢ်လၢပှၤလဲၤဖီၣ်န့ၢ်ဝဲဒၣ်ပှၤ IC ဖိလၢအမၤအၢတၢ်တရၢန့ၣ်န့ၣ် တဲဝဲဒၣ် ကီၢ်ဆၢန့ၣ်န့ၣ် အတၢ်ပၢဆှၢန့ၣ် လီၤဂာ်လၢအကလဲၤစံၣ်လၢ Belarus ပာ်ဟီ, တမ့ၢ်ဟဲစံၣ်ဝဲဒၣ်လၢ Ukraine ပာ်ဘၣ်နီၤ, နာ်က့ဒၣ် Putin ဒီး ပအဲၣ်ပှဲၤသီဒီး Ukraine လီၤမ့ၢ်နီၤ, နာ်က့ဒီး အမ့ၢ်ဖဲလဲၣ်တခါ ကမၣ်ဖဲလဲၣ်တခါ ကတီၤဝဲတဘၣ်လၢၤဘၣ်, နၢ်ပၢၢ်လၢၤဘၣ်နီၤ, ပကလဲၤဆူမဲာ်ညါတခါ ဆူမဲာ်ညါတခါန့ၣ် ပကတဲဝဲဒၣ်လၢ အခါဒုးအကဲတၢ်ကစီၣ်တမံၤက့ၤ မ့ၢ်ဝဲဒၣ် knowledge တမံၤက့ၤနီၤ, ပကတဲလိာ်သး သုးတဖုလၢပကိးဝဲဒၣ်လၢ Hezbollah နီၤ, သမူသကိးတၢ်လၢ Hezbollah န့ၣ် အိၣ်ဝဲဒၣ်လၢ Lebanon ကလံၤထံးနီၤ, အိၣ်ဝဲဒၣ်ဖဲအံၣ်စရ့လးကီၢ်ဆၢ အဃိသတးန့ၣ်ဒီး Hezbollah န့ၣ် မ့ၢ်ဝဲဒၣ်သုးမုၢ်ဖးဒိၣ်တဖုညါ, အသုးအိၣ်ဝဲဒၣ်တကလီၢ်ညါနီၤ, ဘၣ်မနုၤဃိလဲၣ် လၢပတဲထီဘိလီၤ အံၣ်စရ့လးန့ၣ် တဲဝဲဒၣ်တဘျုးဘျီလံနီၤ, အကဒုးဝဲဒၣ် Hezbollah န့ၣ် တၢ်တၢ်လီၤ ခဲခဲအံၤဒီးဒုး Hamas ဒံးမ့ၢ်နီၤ, အဒုး Hamas ဒံးအဃိသတးန့ၣ် ကဲလဲၣ်ကဲလဲၣ်န့ၣ်နီၤ, အံၣ်စရ့လးမ့ၢ်ဒုးလိာ်သးဒီး Hezbollah န့ၣ် တၢ်ဟးဂူာ်ဟးဂီၤ တၢ်သံတၢ်ပှၢ်ကအိၣ်ထီၣ်ဆံးအါလဲၣ်, မ့ၢ်မတၤကနၢၤလဲၣ် မတၤကဆူလဲၣ်အီၤဒ်န့ၣ် တထံၣ်ဘၣ်ဒံးဘၣ်န့ၣ် တယာ်ဘၣ်ဒံးဘၣ်, ဒ်လဲၣ်ဒ်လဲၣ်န့ၣ် ပှၤအါဂၤန့ၣ် နာ်ဝဲဒၣ်လၢအံၣ်စရ့လးန့ၣ် မ့ၢ်ဒုးဒီးပှၤဖဲလဲၣ်တဖုန့ၣ် အံၣ်စရ့လးန့ၣ် အနၢၤတၢ်လီၤ. အံၣ်စရ့လးန့ၣ် အသုးအီၤဒုး ပတဲမးလၢအသုး အိၣ်ဝဲဒၣ်လၢ top ပှၤရ့ဝဲဒၣ်လၢ top မ့ၢ်နီၤ, လၢဟီၣ်ခိၣ်ဒီတဖျၢၣ်န့ၣ် သုးအိၣ်ဝဲဒၣ်တဘျုးဖု သုးလီၤဆီ သုး defense သုးမတၤသ့ၣ်ညါဘၣ်နီၤ, ဒိၣ်ဒိၣ်ထၢ, အဃိသတးန့ၣ်ဒီး အသုးတကျါန့ၣ် အပိာ်မုၣ်ကျါန့ၣ်ကဲဒီး အတၢ်စးနါက့လီၤ. ဒီးခဲခဲအံၤဒုး ပကတဲတ့ၢ်မးလၢ Hezbollah န့ၣ် အတကဲဝဲဒၣ် Lebanon အပဒိၣ်သုးဘၣ်, ဒီးအကဲဝဲဒၣ်သုးတဖုလၢ အဒုးအဝဲသ့ၣ်န့ၣ် ဒုးကရၢကရိထီၣ်အသးနီၤ, ကရၢကရိထီၣ်အသးလၢကဒီသဒၢဝဲဒၣ်အပှၤကလုာ် ပှၤ Muslim, Muslim တၢ်တခါဒ်လဲၣ်, Muslim မံကါဆံအးနီၤ, ကဲဝဲဒၣ်လၢပှၤ Muslim မံကါဆံအးန့ၣ်လီၤ. နက့ၤကွၢ်လၢ Hamas ဒီး Muslim လီၤ. နလဲၤကွၢ်လၢ Islamic Jihad ဒီး Muslim လီၤ. နလဲၤကွၢ်ဖဲလဲၣ်ဖဲလဲၣ်န့ၣ် အဝဲ နက့ၤကွၢ်လၢအဝဲဒၣ် Houthi တဖုန့ၣ်လၢ Yemen Muslim လီၤ, ပှၤ Islamic လီၤ. အဃိန့ၣ် ကီၢ်လၤသူလ့လဲၣ်လီၤနီၤ, ဒ်သိးပတဲန့ၣ် တမ့ၢ်ကီၢ်လၢ ပတဲကီၢ်လၤသူန့ၣ် တမ့ၢ်လၢအညၣ်သူမ့ၢ်ဘၣ်, ပတဲမ့ၢ်ကီၢ်လၤသူအကလုာ်ယါတမ့ၢ်နီၤ. အဃိသတးန့ၣ်ဒီး တဲဝဲဒၣ် Hezbollah န့ၣ် အဝဲသ့ၣ်န့ၣ်နီၤ အ strong ဒိၣ်န့ၢ်ဝဲဒၣ် Lebanon အသုးဒံး အအိၣ် Lebanon ပူၤလီၤ. နာ်က့ အဝဲသ့ၣ်အီၤဒ်န့ၣ် အလီၤဆီဆီ အလီၤဆီဆီတဖု နာ်က့န့ၣ် တဘျီတခီၣ်န့ၣ် အဝဲဒၣ်လၢ Lebanon အပဒိၣ်သ့ၣ်တဖၣ်န့ၣ် တၢ်ဘၣ်ဘျ့ကဲလီၤ. ဘၣ်မနုၤလဲၣ် အဝဲမ့ၢ်ခးလိာ်သးဒီးအံၣ်စရ့လးန့ၣ် အလဲၤဝဲနုာ်လၢ Lebanon အကီၢ်ပူၤဒံးဧါ, ဒီးဘၣ်သံဝဲဒၣ်ဒီးပှၤထံဖိကီၢ်ဖိဒီး ပှၤထံဖိကီၢ်ဖိအိၣ်ဘူးဝဲဒၣ်ဒီး အဝဲကီၢ်ဆၢဖဲအဘူးလိာ်သးဒီး Hezbollah အိၣ်တၢ်လီၢ်သ့ၣ်တဖၣ်န့ၣ် တၢ်တမုာ်တၢ်တပၢၤဘၣ်အဃိန့ၣ် အဝဲသ့ၣ်တဖၣ်န့ၣ် ကဲထီၣ် immigration ဘၣ်စံၣ်ဝဲဒၣ်လၢပှၤကီၢ်န့ၣ် မးမးလီၤမ့ၢ်နီၤ ဘၣ်စံၣ်ဝဲဒၣ်လၢပှၤကီၢ်မးမးလီၤ. ဒီး Hezbollah န့ၣ် တဲဝဲဒၣ်အသုးန့ၣ် အဂ့ၢ်ဆူၣ်ထဲလဲၣ်န့ၣ် တဲဝဲဒၣ် မ့ၢ်ထိၣ်သတြီၤဒီး Hamas န့ၣ် အတဘၣ်ဃး Hamas ဘၣ်. တၢ်လၢ Hamas န့ၣ် ပှၤတကိးအီၤလၢသုးဘၣ်. အကဲပှၤပူထီၣ်လီထီၣ်တၢ်, ပှၤမ့ၢ်ကွၢ်ဒီးအလီၤဂာ်မး အလီၤဂာ်ဒ်သိးလၢအခးတၢ်သ့ အထီၣ်တၢ်မၤလိကကနးနးလီၤ. ဘၣ်ဆၣ်သနာ်က့ အပတီၢ်ဒ်သိးလၢသုးပတီၢ်န့ၣ်တအိၣ်ဘၣ်. အကဲဝဲဒၣ်ပှၤလၢအတရူး ပှၤပိၢ်စၢ်ဒ်သိး ISIS မ့ၢ်န့ၣ်မ့ၢ်နီၤ ဝဲဒၣ်ပှၤပူထီၣ်လီတၢ် ပှၤဟးမၤဂီၤတၢ် မၤကတၢၢ်တၢ်တရၢန့ၣ်လီၤမ့ၢ်နီၤ. ဒီး အဝဲတဘၣ်ဃးဝဲဒၣ်ဒီး Hezbollah ဘၣ်နီၤ. အဝဲ Hezbollah န့ၣ် ဒိၣ်န့ၢ်ဝဲဒၣ် Hamas န့ၣ် အစး 10, 20, အဝဲသ့ၣ်ထဲန့ၣ် Hezbollah န့ၣ် ဆဲးလီၤဝဲဒၣ်အဂ့ၢ်န့ၣ်ကျၢၤကျၢၤ, ဘၣ်တၢ် support အီၤလၢ Iran န့ၣ် လီၤတံၢ်လီၤဆဲး, တနံၣ်တနံၣ်န့ၣ် အစ့န့ၣ် ဟဲဝဲဒၣ်လၢ Iran မၤစၢၤန့ၣ် dollar ကကွဲၢ် 700 700 ကိးမုၢ်နံၣ်ဒဲးလီၤ. အဃိသတးန့ၣ် အဝဲန့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် getting stronger အအိၣ်ဒီးတၢ်စုတၢ်ကဝဲၤလၢအဂ့ၤ တၢ်အိၣ်ကိးမံၤဒဲးလီၤနီၤ. တၢ်ကွၢ်လၢ မ့ၢ်တဲသုးတကလီၢ်ဂၤန့ၣ် အလီၢ်လီၤဝဲဒၣ်ကီၢ်ဒီတဘ့ၣ်အသုးညါနီၤ. ကီၢ်ဘၣ်တနီၤနီၤန့ၣ် အသုးမးတအိၣ်တကလီၢ်ဘၣ်နီၤ. သုးမုၢ်သကိးသ့ၣ်န့ၣ် မ့ၢ်က့ၤကွၢ်က့ၤလၢ Europe ဒ်သိးလၢအဝဲ Norway လၢ Denmark လၢမတၤလၢ Finland လၢတခီပၤန့ၣ် အသုးဝဲသ့ၣ်သုးအိၣ်လၢကလးလီၤနီၤ. တၢ်မၤသးသုးအီၤဒ်ကဂ့ၤဒိၣ်ဧါ. ဘၣ်ဆၣ်သနာ်က့န့ၣ် အဝဲ Hezbollah နာ်က့န့ၣ်နီၤ တၢ်ကစီၣ်တဲဝဲဒၣ်လၢ အသုးသ့ၣ်တဖၣ်န့ၣ် ဘၣ်တၢ် train အီၤလၢ professional အပတီၢ်ညါနီၤ လီၤတံၢ်လီၤဆဲးလီၤ တၢ်အိၣ်ကိးမံၤလီၤနီၤ. အဝဲဒၣ်ကျိဖးဒိၣ်ဖဲလဲၣ် ကျိဖးဒိၣ်ဖဲလဲၣ်တကလုာ်လဲၣ်န့ၣ် အတၢ်အိၣ်ကိးကလုာ်ဒဲးလီၤနီၤ. ဒီးတဲဝဲဒၣ်ဒ်အံၤနီၤ missile, any missile နီၤ ကျိဖးဒိၣ်အကလုာ်ဒီးတကလုာ်ဒီးတကလုာ်န့ၣ် အိၣ်ဒၣ် ခးတၢ် long range ခးတၢ်အဖုၣ် ခးတၢ်အယံၤ ဒ်လဲၣ်ဒ်လဲၣ်န့ၣ် Hezbollah န့ၣ် အိၣ်စ့ၢ်ကီးဝဲဒၣ်ဒီး အ missile န့ၣ် အဖျၢၣ်န့ၣ် တကလီၢ်ဒီးယဲၢ်ကလးန့ၣ်လီၤ. အဃိန့ၣ် တကလီၢ်ယဲၢ်ကလးန့ၣ် မ့ၢ်ဒုးလိာ်သးဒီးအံၣ်စရ့လးန့ၣ် အဝဲဒၣ်န့ၣ် အံၣ်စရ့လးန့ၣ် ကဘျဲးက့ၤလီၤ ကဘျဲးက့ၤလီၤ. ဒီးတၢ်လၢတၢ်ဒုးန့ၣ် အဝဲဒၣ်မ့ၢ်ဆူၣ်တကိးဆူၣ်န့ၣ်န့ၣ် အကဘၣ်ဒ်သိးသိးလီၤနီၤ. အကတၢၢ်န့ၣ် ပှၤနၢၤန့ၣ်အိၣ်တဂၤလီၤ. ဘၣ်ဆၣ်သနာ်က့ ဖဲလၢတၢ်ဒုးအဖၢမုၢ်န့ၣ် နကထံၣ်ဘၣ်လီၤ တၢ်ဟးဂူာ်ဟးဂီၤနီၤ. ပမ့ၢ်တဲနာ်က့ဝဲဒၣ်လၢအံၣ်စရ့လးအိၣ်ဝဲဒၣ်ဒီးအ defense ကကနးနးနာ်က့န့ၣ် အဝဲဒၣ်ဒီးအသုးကကနးနာ်က့န့ၣ် နက့ၤကွၢ်က့ၤဝဲဒၣ်လၢ Hezbollah အသုး အဂံၢ်အဘါသ့ၣ်ဒီးအသုးနီၣ်ဂံၢ် ဒီးအတၢ်ဘၣ်တၢ် train အီၤလၢလၢပှဲၤပှဲၤ ဒီးအစ့သ့ၣ်တဖၣ်န့ၣ် ပှ့ၤတၢ်စုတၢ်ကဝဲၤလၢလၢပှဲၤပှဲၤလီၤ တလိၣ်ဘၣ်ကိၢ်ဘၣ် လၢဘၣ်တၢ် support လၢ Iran မ့ၢ်ဧါ, ဒီးအ missile အိၣ် အ drone အိၣ် အကဘီယူၤအိၣ်နီၤ အ defense အိၣ်ခဲလၢာ်ခဲဆ့လၢဒီသဒၢလၢ ထံဖံးခိၣ်ဧါလၢ ground level အသ့ၣ်အိၣ်ခဲလၢာ်လီၤမ့ၢ်နီၤ. အဃိသတးန့ၣ်နီၤ ဒ်သိးလၢပမၤန့ၢ်ဘၣ်တၢ်ကစီၣ်လၢ ခဲကအုန့ၣ် အံၣ်စရ့လးန့ၣ် ကခးတၢ်တၢ် Hezbollah လီၤ. ဘၣ်မနုၤလဲၣ် Hezbollah န့ၣ် ခးလီၤတၢ်ကိးမုၢ်နံၤလီၤ. တနံၤညါအံၤန့ၣ် အဝဲခးလီၤဒီးအသးဒီးလံ အံၣ်စရ့လးဒီး အန့ၣ် တမ့ၢ်ခးဖးဒိၣ်ဒံးဘၣ် ပတဲလၢပှၤတဲ ခးဆဲးခွဲးလိာ်သး ခးကၠိဃီၤတၢ်လီၤကဲကဲန့ၣ်မ့ၢ်နီၤ အိၣ်လၢအလီၢ်လၢ Lebanon ကလံၤထံးန့ၣ် ခးလီၤဝဲဒၣ်ဆူအံၣ်စရ့လးန့ၣ်န့ၣ် အံၣ်စရ့လးက့ၤခးက့ၤအီၤတနံၤညါန့ၣ် သံဝဲဒၣ် ပှဲၤဂၤဒီးလၢမုၢ်ကယကွဲးနီၣ်ဃာ် အသံဝဲဒၣ်အဂၤ 10 ပၣ်ဝဲဒၣ်ဒီးပှၤ Hezbollah အသုးန့ၣ်သၢဂၤ လၢအဂၤတကျါန့ၣ် ကဲပှၤထံဖိကီၢ်ဖိလီၤ. ဒီးနခးကၠိလိာ်သးန့ၣ် ဒ်သိးနသ့ၣ်ညါလီၤမ့ၢ်ဧါ အကဘၣ်ဝဲဒၣ်ထံဖိကီၢ်ဖိန့ၣ် အဝဲန့ၣ်န့ၣ် ဖဲတနံၤညါအံၤလီၤနီၤ တၢ်ကစီၣ် update ဝဲဒၣ်န့ၣ် ဒီးတနံၤညါန့ၣ်လၢအဝဲသ့ၣ်အိၣ်ဒီးမဟါတနံၤမ့ၢ်နီၤ အဃိန့ၣ် ကဲထီၣ်ဒီးသးခးကဒီးလံ အဃိန့ၣ်ဒ်သိးပတဲန့ၣ်နီၤ အဝဲဒၣ် အမဲရကၤတဲဝဲဒၣ်လီၤ အမဲရကၤတၢ်ကစီၣ်တဲစ့ၢ်ကီးဝဲဒၣ် ယတဲလၢပူၤကွံာ်ဝံၤလံ အံၣ်စရ့လးကဒုးလိာ်သးဒီး Hezbollah တၢ်တၢ်လီၤ. ဒီးခဲခဲန့ၣ် ဒ်သိးပတဲန့ၣ် အံၣ်စရ့လးန့ၣ် ခးလိာ်သးဒီး Hamas လၢ Gaza ပူၤန့ၣ် တဝံၤတစဲဒံးဘၣ်. အဃိသတးန့ၣ်ဒီး အကမၤတၢ်ဒုးခံပၤန့ၣ် တၢ်ကီက့ၤ မ့ၢ်ခးဒီး အံၣ်စရ့လးခးဒီး Hamas န့ၣ် အတမ့ၢ်တၢ်နီတမံၤဘၣ်. အံၣ်စရ့လးတပာ်တၢ်နီတမံၤဘၣ်. နာ်က့အံၣ်စရ့လးမ့ၢ်ခးဝဲဒၣ်ဒီး Hezbollah န့ၣ် အဝဲန့ၣ်န့ၣ် ဝဲကၢမ့ၢ် အတမ့ၢ်လီၤခးလိာ်သးလၢ အဝဲဒၣ် Hamas ပတီၢ်လၢၤဘၣ်နီၤ. ပလဲၤဝဲဒၣ်လၢပှၤတဖုဒီးတဖုပှၤ ဖးဒိၣ်ခးလိာ်သးလံမ့ၢ်နီၤ. အဃိန့ၣ် ဒ်သိးပတဲန့ၣ် Hezbollah န့ၣ် သုးလၢအကလီၢ်ညါအဃိန့ၣ် အနဲၣ်သိးဝဲဒၣ်ကီၢ်တဘ့ၣ်အသုးညါ နာ်က့အတမ့ၢ်ဝဲဒၣ် Lebanon ပဒိၣ်သုးဘၣ်နီၤ. အဝဲသ့ၣ်လီၤဆီဆီတဖု အဝဲသ့ၣ်ဒီးကရၢကရိအသးဒီး ဟူးဂဲၤဝဲဒၣ်လၢ ပှၤလီၤဆီဆီလၢကိးဝဲဒၣ်တၢ်ဘူၣ်တၢ်ဘါမံၤလၢ Muslim Mega Shia တဖုန့ၣ်မ့ၢ်နီၤ. Mega Shia တဖုန့ၣ်လီၤ. အဝဲန့ၣ်န့ၣ် လိၤလိၤလီၤ အဝဲသ့ၣ်တၢ်ပညိၣ်န့ၣ်န့ၣ် ဒီးဒ်သိးပတဲန့ၣ်ဒီး ပကကွၢ်သုနီၤ အဝဲဒၣ် မ့ၢ်ကဲထီၣ်သးက့န့ၣ် အဝဲကကဲထီၣ်တၢ်ဂီၤမူလၢအဂၤတခွ့ၣ်ဒီးနီၤ. အတမ့ၢ်လၢတခွ့ၣ်လီၢ်လီၢ်လၢအဝဲ Hamas ဒီးအံၣ်စရ့လးအခွ့ၣ်လၢၤဘၣ်. အဝဲကကဲထီၣ်ဒီးခွ့ၣ်လၢအဝဲအံၣ်စရ့လးဒီး Hezbollah ကဒီး အဃိသတးန့ၣ်ဒီး ပှၤအါဂၤဆိကမိၣ်ဝဲဒီး ပှၤအါဂၤနာ်ဝဲဒၣ်လၢမ့ၢ်ခးတပှၢ်တၢ်န့ၣ် အံၣ်စရ့လးနၢတတၢ်လဲၣ်နီၤ. ခးလိာ်သးလၢမဲာ်ညါ တဘျုးဘျီလံမ့ၢ်အံၣ်စရ့လးနၢလီၤ. ဒီးမ့ၢ်ခးတပှၢ်တၢ်န့ၣ် အံၣ်စရ့လးနၢလီၤ. ဘၣ်ဆၣ်သနာ်က့ခဲန့ၣ် Hezbollah န့ၣ် ဟဲကၠီးဝဲဒၣ်ဒီးပှ့ၤဝဲဒၣ်စုကဝဲၤလၢအဂ့ၤလၢအသီတၢ်အိၣ်ကိးမံၤဒဲးလီၤ. အဃိန့ၣ် ပတဲတ့ၢ်မးလၢအပတီၢ်န့ၣ်ထီပှဲၤသးညါဒီး ထံကီၢ်အသုးလီၤနီၤ. အဃိသတးန့ၣ်ဒီး အံၣ်စရ့လးကနၢၤတၢ်ကယီၤ ဘၣ်ဆၣ်သနာ်က့ အံၣ်စရ့လးကဘၣ်တူၢ်ဝဲ ဖးနးယါနီၤ ဒ်သိးလၢအလဲၤဒုး Hamas ခဲခဲဘၣ် အလဲၤဒုး Hamas ခဲခဲန့ၣ် Hamas က့ၤမၤမးတန့ၢ်လၢၤဘၣ် တဖျိနီတံၢ်လၢၤဘၣ် က့ၤယါတံၢ်ယါတံၢ်ယါတံၢ်လၢနဒူၣ်တမီၤထီၣ်ခိၣ်န့ၢ်ဘၣ် လၢခံဂၤမ့ၢ်ဒုးလၢ Hezbollah ဒီးအံၣ်စရ့လးန့ၣ် နၤခးယၤခး နၤမံစါယၤမံစါမ့ၢ် နၤဒံးဝဲယၤဒံးဝဲ အဝဲန့ၣ်ပှဲၤကၢနီၤ ကနၢၤဒုကနၢၤဘၣ်ဆၣ်နာ်က့ဒီး နကထံၣ်ဘၣ်တၢ်အဂီၤအဂီၤဒီး တၢ်သံတၢ်ပှၢ်တဖးရးစ့ၢ်ကီးန့ၣ်လီၤ အံၣ်စရ့လးအိၣ်ဝဲဒၣ်ဒီး အဝဲဒၣ် Iron Dome နီၤ အဝဲ defense န့ၣ်ဂ့ၤ ဂ့ၤဖဲလဲၣ်ဂ့ၤဂ့ၤနာ်က့န့ၣ် တၢ်မ့ၢ်ပျၢ်လီၤတဘျီတဘျီဖျၢၣ် တဘျီအဖျၢၣ်တကယၤ တဘျီဖျၢၣ်ယၤနာ်က့ Iron Dome န့ၣ် မၤဝဲတချုးကိးထံၣ်လံက့ဘၣ်မ့ၢ်နီၤ အကလီၤဘူးက့လီၤ တၢ် technology နာ်က့ဒၣ် အလဲၤတၢ်လၢ technology စဲးဖီကဟၣ်န့ၣ် လဲၤတၢ်နာ်က့ဒီး ယံာ်ယံာ်လီၤ အလီၤဘူးက့လီၤနီၤ အဝဲဒၣ်အခိးအခးကလွဲသးက့လီၤ အဃိသတးန့ၣ် အဝဲန့ၣ်န့ၣ် လၢပတဲဘၣ်န့ၣ်လိာ်သးနီၤ အဃိန့ၣ် Hezbollah န့ၣ် အတမ့ၢ်ဝဲဒၣ်သုးလၢဒ်သိးလၢသုးယိယိတဖုလၢ အဒိးဝဲဒၣ်ကါဖံးကါဖိ ဟးမၤတၢထီၣ်တၢ် ဟးမၤတမ့ၢ်ဘၣ်နီၤ အဝဲသ့ၣ်န့ၣ် အိၣ်ဝဲဒၣ်ဒီးထဲ အိၣ်ဒီးသုးကါ အိၣ်ဒီး drone အိၣ်တၢ်လၢပှဲၤလီၤနီၤ တဒ်သိးဝဲဒၣ် Hamas ဘၣ် အဃိန့ၣ် အဝဲမ့ၢ်ဒုးလိာ်သးဒီးအံၣ်စရ့လးကၢမ့ၢ်နီၤ အဃိန့ၣ် ပကထံၣ်ဘၣ်ဒီးခွံလၢအသီတဘ့ၣ်ဒီး ခဲကအုနီၤ အဃိန့ၣ် ယဲယကဘၣ်တဲဒံးတပျၢ်ဒံးနီၤ တဲအံၣ်စရ့လး Hamas မ့ၢ်ဝံၤလီၤ အဝဲမ့ၢ်စးထီၣ်ဒီးလၢအံၣ်စရ့လးဒီး Lebanon လီၤ ဒီးလၢန့ၣ် ခံဂၤန့ၣ်မ့ၢ်တဝံၤဘၣ်လၢ Putin ဒီး Zelensky မ့ၢ်ဝဲဒၣ် ဘၣ်တဲတွဲဒ်သိးဒ်သိးမ့ၢ်နီၤ အန့ၣ်တခါလၢပတဲလိာ်သးတစဲးတမှဲၤန့ၣ်လီၤ. ဒီးယကဟဲကၠီၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤအါထီၣ်အါထီၣ်ဒ်နီၤ လၢအဘၣ်ဃးဝဲဒၣ်ဒီး အဝဲ ဘၣ်မနုၤခဲအံၤ အကဲကဲဝဲဒၣ် တၢ်ဒုးတၢ်ယၤစိၤဝဲနီၤ ဘၣ်တဲလၢတၢ်ဒုးတၢ်ယၤစိၤလီၤ တၢ်ဟဲက့ၤဒုးလီၤဒီးအသးလံမ့ၢ်တဖုတဖုကတၢၢ်ဒီး ISM န့ၣ်လီၤ အဃိန့ၣ် ယကမၤဝဲဒၣ် research အါထီၣ်ဝဲဒၣ်လၢ တၢ်စုတၢ်ဝဲၤအဂ့ၢ်ကျိၤ သုးတဖုတဖုအဂ့ၢ်ကျိၤဒီး ပကဟဲရှဲလိာ်သးတစဲးတမှဲၤလၢ ပမ့ၢ်နၢ်ပၢၢ်အီၤစဲးတမှဲၤဒီး ပကသ့ၣ်ညါထွဲမ့ၢ် ပမ့ၢ်နၢ်တၢ်ကစီၣ်ဒီး ပယၤဘၣ်အီၤစဲးဖိမ့ၢ်နီၤ အဃိသတးန့ၣ် ဒီပုၢ်ဝဲၢ် တၢ်လၢ Hezbollah န့ၣ် တမ့ၢ်သုးဆံးဆံးဖိဘၣ်နီၤ သုးအိၣ်လၢအကလီၢ်ညါဒီးအိၣ်ဒီးစုဝဲၤလၢပှဲၤလီၤ မ့ၢ်ယါလိာ်သးဒီး အဝဲအံၣ်စရ့လးကအုဒုးပှဲၤကၢနီၤ တဒ်သိးဒီး Hamas ဘၣ် ကွၢ်ဝဲဒၣ် comment စဲးဖိ hello hello သူရေးထားတာ ဘာသူရေးထားတာလဲ ဘယ်မှာလဲ သူရေးထားတာ ရေးထားတာ ကရင်စာနော် ဗမာစာမဟုတ်နော် ကရင်စာပဲ ပှၤကွဲး comment ယဘၣ်လၢအကွဲးဝဲဒၣ်လၢပယီၤကျိာ် ကဲလဲၣ်ကဲလဲၣ်ဒီး ယစံးဘျုးဝဲဒၣ်ပှၤကိးဂၤဒဲး ဒိကနၣ်တၢ်ကစီၣ်တခါညါအံၤ ပကထံၣ်လိာ်သးလီၢ်ခံတဘျီန့ၣ်လီၤ တၢ်ဘျုးနီၤ.